လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တိၢ်ခိၣ်ယဆိကမိၣ်သးလၢယကပာ်ဖျါထီၣ်ဘၣ်ဃးဒီးကျိၣ်စ့နီၤ, ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် ဘၣ်ဆၣ်သနာ်က့ဒီး ယလဲၤထံၣ်န့ၢ်တၢ်ကစီၣ်ကိးလူၤတိာ်တခါနီၤ, ယဆိကမိၣ်သးပှၤလၢအလူၤကွၢ်တၢ်ကစီၣ်သ့ၣ်တဖၣ်သုကသ့ၣ်ညါလံနီၤ, ဘၣ်ထွဲဘၣ်ဃးလိာ်သးဒီး ပယီၤသုးသ့ၣ်တဖၣ် အသုဝဲလဲၤခးလီၤဝဲဒၣ်တၢ်နီၤ လၢကခ့ၣ်အကီၢ်ပူၤ, အဃိသတးဒီးတၢ်ခးလီၤတဘျီညါအံၤ ဒုးကဲထီၣ်တၢ်သံတၢ်ပှၢ် ပှၤကညီနီၣ်ဂံၢ်နီၣ်ဒွးတစှၤကီးဘၣ်နီၤ, အဃိသတးန့ၣ်ဒီး တၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Manager Online နီၤ, အဝဲကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ, ဖဲ 24 10 2022 တၢ်ဆၢကတီၢ်န့ၣ် ကွဲးလီၤဝဲဒၣ်ဖဲအပူၤကွံာ် 1 နၣ်ရံၣ်ဘျဲၣ်ဘျဲၣ်အံၤလီၤ, ဖဲ 9 နၣ်ရံၣ် 9 ပနံး, 9 နၣ်ရံၣ်အခီပညီဖဲတနၤညါအံၤနီၤ, ဖဲမုၢ်နၤခီအံၤလီၤ. ခဲခါအံၤခီန့ၣ်ဒီး ဘူးထီၣ်လၢ 11 နၣ်ရံၣ်လံနီၤ, လၢကီၢ်ကၠီၣ်တဲၣ်န့ၣ်နီၤ, တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤ เกิดเหตุโจมตีทางอากาศ กลางงานคอนเสิร์ตชนกลุ่มน้อยในกะฉิ่น ดับอย่างน้อย 30 ราย နီၤ, အဝဲန့ၣ်တဲဝဲဒၣ်လၢဘၣ်တၢ်ခးလီၤဝဲဒၣ်တၢ်နီၤ လၢကဘီယူၤပူၤနီၤ, ခးလီၤဝဲဒၣ်တၢ်လီၢ်န့ၣ်မ့ၢ်ဝဲဒၣ်လၢ concert နီၤ, တၢ်သူၣ်ဝံၣ်သးဆၢပှၤမၤမူးမၤပှဲၤအလီၢ်တတီၤလၢကခ့ၣ်အကီၢ်, ဒီးတဲဝဲဒၣ် တၢ်ခးလီၤတဘျီညါအံၤန့ၣ်ဒီး ဒုးသံဝဲဒၣ်ပှၤကညီန့ၣ် တစှၤန့ၢ်ဒံးအဂၤ 30 ဘၣ်န့ၣ်လီၤ. အဝဲန့ၣ်တၢ်ကစီၣ်တိခိၣ်တပတီၢ်နီၤ, ဘၣ်ဆၣ်နာ်က့ဒီး တုၤမ့ၢ်လၢယကွၢ်ကဒါက့ၤလၢအဝဲပှၤမၤတၢ်ကစီၣ်သးပှၢ်အမံၤဒိၣ်တဂၤနီၤ, ပကိးဝဲဒၣ်အမံၤလၢ สุทธิชัย หยุ่น အဝဲ post လီၤဝဲဒၣ်လၢ Twitter ပူၤန့ၣ် ကွဲးလီၤဝဲဒၣ်ဒ်အံၤနီၤ, post လီၤဝဲဒၣ်ဖဲအပူၤကွံာ် 23 ပနံးအံၤလီၤနီၤ, အခီပညီန့ၣ် post လီၤဝဲဒၣ် ကဘၣ်ဝဲဒၣ်ဖဲ 11 နၣ်ရံၣ်တခီဃၣ်ဃၣ်နီၤ, ကွဲးလီၤဝဲဒၣ်ဒ်အံၤ กองทัพอากาศพม่าทิ้งระเบิด โดนคอนเสิร์ตขององค์กรอิสรภาพคะฉิ่น ใกล้หมู่บ้านคันสิ ตายอย่างน้อย 50 รวมนักร้องชาวกะฉิ่นชื่อดังสี่คน နီၤ, สุทธิชัย หยุ่น န့ၣ် အဝဲ post လီၤဝဲဒၣ်လၢ Twitter န့ၣ်နီၤ, တဲဝဲဒၣ်ဒ်အံၤ ပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ်တၢ်နီၤ လၢ concert အလီၢ်တတီၤ လၢကခ့ၣ်ကီၢ်ပူၤနီၤ, ဘူးလိာ်သးဒီးသဝီတဖျၢၣ်ကိးဝဲဒၣ်လၢ คันสิ နီၤ, ဘၣ်ဝဲဒၣ်ပှၤသဝီဖိန့ၣ် သံဝဲဒၣ်အဂၤ 50 နီၤ, ဒီးပှၤလၢသံအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးကခ့ၣ် ပှၤသးဝံၣ်တၢ်အမံၤဟူလွံၢ်ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် สุทธิชัย หยุ่น အဝဲ post လီၤဝဲဒၣ်ကဲနီၤ, ပကဟဲက့ၤကဒါက့ၤ လၢတၢ်ကစီၣ်နီၤ လၢ Manager Online အဝဲကွဲးလီၤဝဲဒၣ် ဆိကမိၣ်ဒၣ်ကန့ၢ်ဝဲတၢ်ကစီၣ်စဲးခံတစဲးဖိနီၤ, တဲဝဲဒၣ်တစှၤန့ၢ်ဒံးအဂၤ 30 ဘၣ်န့ၣ်လီၤ. ဘၣ်ဆၣ်နာ်က့ခဲခါအံၤဒုး ပ confirm သ့လံနီၤ, ပှၤသံန့ၣ် အဂၤ 50 န့ၣ်လီၤ. တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်လၢဘၣ်တၢ်ခးလီၤတၢ်လၢကဘီယူၤပူၤနီၤ ဖဲ concert အလီၢ်တတီၤနီၤ, concert အလီၢ်တတီၤန့ၣ်ဒုး Manager Online တသူဝဲဒၣ်လၢကခ့ၣ်ဘၣ်နီၤ, သူဝဲဒၣ်လၢကလုာ်ဒူၣ်မၤ အဝဲတၢ်သူၣ်ဖှံသးညီအလီၢ်တတီၤနီၤ, တၢ်ခးလီၤတဘျီညါအံၤ တဲဝဲဒၣ်ဒုးသံဝဲဒၣ်ပှၤလၢအလဲၤလၢမိၢ်လၢပှဲၤန့ၣ် တစှၤန့ၢ်ဒံးအဂၤ 30 ဘၣ် တဲဝဲဒၣ်ဒ်န့ၣ်နီၤ. အဃိသတးဒီးန့ၣ်ဒီး အဝဲအံၤ ပှၤလၢအပာ်ဖျါထီၣ်တၢ်သ့ၣ်တဖၣ်န့ၣ် ပှၤသဝီဖိဒီးပယီၤအတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ခးလီၤဝဲဒၣ်တၢ်တဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးန့ၣ်လၢ 23 သီမုၢ်နၤခီလံ တဲဝဲဒၣ်ဒ်န့ၣ်နီၤ, 23 သီမုၢ်နၤခီ ခီပညီလၢမနၤလံနီၤ, တၢ်လီၢ်တၢ်ကျဲန့ၣ် လၢကခ့ၣ်အကီၢ်နီၤ, အိၣ်ဝဲဒၣ်လၢကီၢ်ပယီၤအကလံၤစိးတကပၤနီၤ, ဝံၤဘျီန့ၣ်နီၤ တဲဝဲဒၣ်တၢ်ခးလီၤတဘျီညါအံၤန့ၣ်နီၤ ဘၣ်သံဝဲဒၣ်ပှၤသဝီဖိဒီးပှၤသးဝံၣ်တၢ်လၢအမံၤဟူနီၤ, အဝဲန့ၣ်ဒီး ဘၣ်တၢ်ပာ်ဖျါဝဲဒၣ်လၢကခ့ၣ်နီၤ ပှၤကတိၤတၢ်ပၢနီၤ အဝဲဒၣ်ပာ်ဖျါထီၣ်ဝဲဒၣ် ဝံၤဘျီန့ၣ် စံးဝဲဒၣ်လၢပယီၤသုးသ့ၣ်တဖၣ် ပျၢ်လီၤဝဲဒၣ်အကဘီယူၤ jet ဟဲခးလီၤဝဲဒၣ်တၢ်တဝီညါအံၤန့ၣ် ခဲလၢာ်န့ၣ် ကဘီယူၤ jet သၢဘ့ၣ်ညါန့ၣ်လီၤ. နီၤ တၢ်အံၤ မ့ၢ်ပကဘၣ်တဲကလဲၣ်မးတဲတဘၣ်လၢၤဘၣ်. တၢ်လီၢ်လၢခးလီၤဝဲဒၣ်န့ၣ်ဒီး ပမ့ၢ်တဲတ့ၢ်မးလၢမ့မ့ၢ်သုးအတၢ်လီၢ် တၢ်မၤလိ ပှၤသုးဖိအလီၢ်ဒီး ပကတဲတမံၤ အဝဲအံၤမ့ၢ်ဝဲဒၣ် concert နီၤ ပှၤမၤတၢ်သူၣ်ဖှံသးညီအလီၢ် အဝဲဒၣ်ခးလီၤဝဲဒၣ်တၢ်န့ၣ်လီၤ. ခီဖျိလၢတၢ်ဂ့ၢ်တခါအံၤန့ၣ်နီၤ Reuters ပှၤမၤတၢ်ကစီၣ်ဂုာ်ကျဲးစၢးဆဲးကျိးဝဲဒၣ်ဒီး နီၤ ပယီၤအသုးပဒိၣ်ပှၤကတိၤတၢ်ပၢ ဒ်သိးဒီးကဃုသ့ၣ်ညါအါထီၣ်ဝဲဒၣ်တၢ်ဂ့ၢ်တခါအံၤ ဘၣ်ဆၣ်သနာ်က့ဒီးန့ၣ်နီၤ အဝဲဒၣ် ပကတဲတ့ၢ်မးလၢယိၤတဲဝဲဒၣ် ทหารพม่าเพื่อขอความคิดเห็นได้ นอกจากนี้ยังไม่สามารถตรวจสอบ တဲဝဲဒၣ်လၢ ဃ ဃ့တၢ် ဆဲးကျိးန့ၣ် ဆဲးကျိးတန့ၢ်ဒံးဘၣ်, ဒီးတဲဝဲဒၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်ဒီး တၢ်တမၤလီၤတံၢ်လီၤဆဲးဝဲဒၣ်ဒံးစ့ၢ်ကီးဘၣ် တဲဝဲဒၣ်ဒ်န့ၣ်. အခီပညီဒုးကဲထီၣ်ဒုးကဲထီၣ်လီၤတံၢ်လံ ဘၣ်ဆၣ်သနာ်က့ဒီးန့ၣ်ဒီး လၢကလီၤတံၢ်လီၤဆဲးက confirm အဂီၢ်ခီန့ၣ် Reuters ပှၤမၤတၢ်ကစီၣ်တဲဝဲဒၣ်လၢ confirm ဝဲဒၣ်တသ့ဒံးဘၣ်န့ၣ်လီၤ. သ့ဧါတသ့ဧါဒုးကဲတဘၣ်ဘၣ်. ပထံၣ်ဘၣ်လၢ Twitter အပူၤန့ၣ် တၢ်ဂီၤသ့ၣ်တဖၣ်န့ၣ် ဟးထီၣ်ဝဲဒၣ်ဒ် လၢပှၤသဝီဖိသ့ၣ်တဖၣ်န့ၣ် သံမးသံသူၣ်ဂဲၤ ဘၣ်တၢ်သံဆူၣ်မဲာ်က့ၤမဲာ်နီၤ မ့ၢ်တၢ်သံလၢအလီၤသူၣ်ကညီၤလီၤသးကညီၤဒိၣ်မးန့ၣ်လီၤ. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်လၢ ကီၢ်ပယီၤပူၤန့ၣ်ဒီး တၢ်ပြူထီၣ်ဝဲဒၣ်စးထီၣ်မလၢ အဝဲ မင်းအောင်လှိုင် န့ၣ် ဟံးဆူၣ်ကွံာ်ဝဲဒၣ် ဒေါ်အောင်ဆန်းစုကြည် အတၢ်စိတၢ်ကမီၤလၢမဟိတနံၣ်န့ၣ် စးထီၣ်လၢဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်လၢတၢ်တၢထီၣ်တၢလီၤဝဲဒၣ် လၢကီၢ်ဒီတဘ့ၣ်အပူၤ ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် ကဲထီၣ်ဝဲဒၣ် ဒီးတြီဆၢဝဲဒၣ် ပယီၤသုးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဝဲဒၣ်လၢ KIA ပှၤကတိၤတၢ်ပၢ အဝဲစံးဝဲဒၣ်ဒ်အံၤ, အဝဲအံၤ မ့ၢ်ဝဲဒၣ်တၢ်မၤမူးမၤပှဲၤ ထီၣ်ဘးဝဲဒၣ် 62 ဝီတဝီ, ယဆိကမိၣ်သးကမၤမူးမၤပှဲၤဒ်သိးဒီးပမၤ ပကညီမၤမူးမၤပှဲၤဒ်န့ၣ်လီၤ. ကွဲးဝဲဒၣ်ဒ်အံၤ, โจมตีดังกล่าวมีเป้าหมายที่การเฉลิมฉลองครบรอบ 62 ปีการก่อตั้ง တဲဝဲဒၣ် တၢ်မၤမူးမၤပှဲၤတဘျီညါအံၤန့ၣ် ကဲဝဲဒၣ်တၢ်ဒုးအိၣ်ထီၣ်ဝဲဒၣ်ကချ့ၣ် KIO အတၢ်ကရၢကရိန့ၣ် ထီၣ်ဘးဝဲဒၣ် 62 နံၣ်အဃိသတးဒီး ဘၣ်တၢ်မၤဃုာ်စ့ၢ်ကီးဝဲဒၣ်ဒီးမူးဒီးပှဲၤန့ၣ်လီၤ. တၢ်လဲၤဆဲးဘၣ်ပယီၤသ့ၣ်တဖၣ်အသူၣ်သးဒ်လဲၣ်တဲတဘၣ်ဘၣ်နီၤ, ပှၤမၤဝဲဒၣ်မူးပှဲၤ ထီၣ်ဘးဝဲဒၣ် 62 နံၣ် လၢအသုဝဲသ့ၣ်တဖၣ်န့ၣ် ကရၢကရိပာ်ဖှိၣ်ထီၣ်အသး အဃိသတးဒီးန့ၣ်ဒီး ပယီၤသုးန့ၣ် လဲၤခးလီၤဝဲဒၣ်တၢ်န့ၣ်လီၤ. တၢ်ခးလီၤတဘျီညါအံၤန့ၣ် မ့ၢ်ဝဲဒၣ်တၢ်ခးလီၤ ယိၤကွဲးဝဲဒၣ်လၢ เป็นความตั้งใจ တၢ်လၢ ตั้งใจ န့ၣ် အခီပညီတမ့ၢ်လၢတပျၢ်အသးခးကမၣ်ဘၣ်တမ့ၢ်ဘၣ်, အိၣ်ဒၣ်တၢ်လၢတီၤပာ်လၢခးလိၤလိၤတမျိုးလီၤ. တီၤပာ်လၢကခးဝဲဒၣ် ခးလီၤဝဲဒၣ်တၢ်လၢမူးဧိၤပှဲၤဧိၤတခါအံၤအပူၤလိၤလိၤလီၤ. အဃိသတးန့ၣ် တဲဝဲဒၣ် ပဝဲဒၣ် KIA KIO သ့ၣ်တဖၣ် ပထီဒါလၢာ်သူၣ်လၢာ်သးလီၤ. တၢ်မၤလၢအအၢအသီဒ်အံၤန့ၣ် ပကစံးတ့ၢ်မးလၢအဝဲအံၤန့ၣ် တဲဝဲဒၣ် ယိၤတဲဝဲဒၣ်လၢ เป็นอาชญากรรมสงคราม မ့ၢ်တၢ်မၤအၢမၤသီလၢဒုးယၤတကပၤန့ၣ်လီၤ. အဃိသတးဒီးန့ၣ် အဝဲန့ၣ် KIA အပှၤကတိၤတၢ်ပၢန့ၣ် စံးဝဲဒၣ် ဒီးပှၤမၤတၢ်ကစီၣ်န့ၣ်လီၤ. ဒီးတဲဝဲဒၣ်ခါခါအံၤန့ၣ် ပှၤအနီၣ်ဂံၢ်န့ၣ်ဒုး ပမၤလီၤတံၢ်အီၤတန့ၢ်ဒံးဘၣ်, ဘၣ်ဆၣ်လီၤလီၤဆဲးဖဲတၢ်ကစီၣ်တခါအံၤကွဲးဝဲအခါန့ၣ် ပှၤသံတစှၤန့ၢ်ဒံးအဂၤ 30 ဘၣ်. ဒ်သိးဒီး စိထံဆါတဲဝဲဒၣ်လီၤ, ပှၤသံခါန့ၣ်အိၣ်ဝဲဒၣ်အဂၤ 50 လံန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တခါအံၤန့ၣ် NUG ပဒိၣ်သဃဲၤသနာ်က့ အဝဲမ့ၢ်စ့ၢ်ကီးပှၤလၢ ပကတဲတ့ၢ်မးအိၣ်လၢအဝဲဒၣ်ပှၤထီဒါပယီၤသုးသ့ၣ်တဖၣ်အလီၢ်ခံစ့ၢ်ကီး NUG ပဒိၣ်သဃဲၤပာ်ဖျါထီၣ်ဝဲဒၣ်လၢ တဲဝဲဒၣ်ပသးဟးဂီၤဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤန့ၣ် လၢသူၣ်လၢသးဒီဖျၢၣ်လီၤ. ဝံၤဘျီန့ၣ် ဃ့ထီၣ်စ့ၢ်ကီးဝဲဒၣ်လၢ UN လၢကီၢ်စၢဖှိၣ်စ့သ့ၣ်တဖၣ်န့ၣ် မ်ကဟဲဂီၤစုဂီၤခီၣ် ဘၣ်ဃးဒီးတၢ်ဂ့ၢ်လၢအအၢအသီကဲထီၣ်အသးသ့ၣ်တဖၣ်အံၤတက့ၢ်. အခီပညီန့ၣ်ဒီး UN ကဘၣ်မၤတၢ်တမံၤမံၤ NUG ပဒိၣ်စံးဝဲဒၣ်ဒ်န့ၣ် အခီပညီနမ့ၢ်ပာ်ဒ်အံၤယံာ်ယံာ်ဒုး ပယီၤသုးလၢအလီၤပျံၤလီၤဖုးအၢသီတဖုအံၤန့ၣ် ကအၢထီၣ်သီထီၣ်ကမၤသံမၤဝီတၢ်ဒ်ယံာ် ဒ်ဒိၣ်ထီၣ်ဒ်ယံာ်ဒ်အါထီၣ်ရုၢ်ရုၢ်န့ၣ်လီၤ. ဝံၤဘျီန့ၣ် စံးကဒီးဝဲဒၣ်လၢပယီၤသုးန့ၣ် တီၤပာ် လၢကမၤသံဒီဒူၣ်ပှၤကညီ လၢအတၢ်ပာ်ဖှိၣ်သးလၢ concert တဘျီညါအံၤ, ဘၣ်မနုၤအဃိသးလဲၣ် တဲဝဲဒၣ် အတၢ်တီၤပာ်လၢကမၤသံဒီဒူၣ်ဝဲဒၣ်န့ၣ် သ့ၣ်ညါဝဲဒၣ် အိၣ်ဒီးတၢ်မၤမူးမၤပှဲၤ ကချ့ၣ် အသုဝဲသ့ၣ်တဖၣ်ပာ်ဖှိၣ်ထီဒါဝဲဒၣ်ပယီၤထီၣ်ဘး 62 နံၣ်န့ၣ် အသုဝဲသ့ၣ်တဖၣ်န့ၣ် ပယီၤသုး တၢၢ်လီၤဝဲဒၣ်မ့ၣ်ပိၢ်န့ၣ် အခီပညီန့ၣ် အတၢ်တီၤပာ်န့ၣ်လၢကမၤသံပှၤသဝီဖိတီတီတမျိုးလီၤ. အဃိသတးန့ၣ် တၢ်မၤတခါအံၤန့ၣ် ပယီၤသုးအတၢ်မၤလၢအၢသီတခါအံၤန့ၣ် မ့ၢ်တၢ်မၤတခါလၢအကမၣ်ဝဲဒၣ်ဟီၣ်ခိၣ်ဒီဖျၢၣ် အတၢ်သိၣ်တၢ်သီလီၤတံၢ်လီၤဆဲး လၢပဂ့ၢ်လိာ်ပသမၢအီၤတသ့ဘၣ်န့ၣ်လီၤ. အဝဲန့ၣ် NUG အတၢ်ကတိၤပာ်ဖျါဖဲတနံၤညါအံၤန့ၣ်လီၤ. နီၢ်ဒီးဘၣ်ထွဲဘၣ်ဃးလိာ်သးဒီးပယီၤအသကဲးပဝးလၢအအၢအသီတဂ့ၤတဝါဘၣ်သ့ၣ်တဖၣ်အံၤန့ၣ် UN သနာ်က့ ကတိၤထီဒါအသုဝဲသ့ၣ်တဖၣ်န့ၣ် အါစုအါဘျီလံ ကတိၤက့ၤဝဲတကဲတကီလၢၤဘၣ် ဘၣ်ထွဲဘၣ်ဃးလိာ်သးဒီးပယီၤသုးအတၢ်မၤသံ အတၢ်မၤဆါ ပှၤထံဖိကီၢ်ဖိ ပှၤဒူဖိသဝီဖိသ့ၣ်တဖၣ်အံၤ အဃိသတးဒီးန့ၣ်ဒီး ပကတဲတ့ၢ်မးလၢ ပယီၤသုးခီန့ၣ် အဝဲကတိၤပူၤဖျဲးက့ၤအသးဒီး UN တဲဝဲဒၣ်လၢပမၤတၢ်န့ၣ် ပတမၤလၢပှၤသဝီဖိဘၣ်. ပမၤသံပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤလၢအကူဒီးတၢ်အၢတၢ်သီ လၢထံကီၢ်အတၢ်မုာ်တၢ်ခုၣ်သ့ၣ်တဖၣ်အဖီခိၣ်လီၤ. အဝဲန့ၣ်ပယီၤသုးကတိၤခွံဘျ့က့ၤဝဲဒၣ်အခိၣ် ကိးဘျီဒဲး ဖဲ UN သ့ၣ်တဖၣ်မ့ၢ်မၤဃံးအီၤ မ့ၢ်ထီဒါအီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢလီၤသူၣ်အုးသးကး လီၤသူၣ်ဟးဂီၤ လီၤသးဟးဂီၤတခါ လၢကဲထီၣ်ဝဲဒၣ်အသးလၢကခ့ၣ်အကီၢ်ပူၤန့ၣ်လီၤ. အဝဲအံၤဒ်ယဆိကမိၣ်သးလၢတၢ်မၤသံမ့ၢ်အိၣ်ထီၣ်ဒ်အံၤ တၢ်မၤကၣ်ကဘၣ်အိၣ်သပှၢ်ကတၢၢ်လီၤ. ဒီးပသ့ၣ်ညါတၢ်လီၤ တၢ်လၢကခ့ၣ်ဒုး အသုဝဲမ့ၢ်ပှၤတဖု လၢတဟ့ၣ်အဃၣ်ဘၣ် တပျံၤပယီၤဘၣ် တဲညီလိၤလိၤ, အသုဝဲသ့ၣ်တဖၣ်န့ၣ် ယဆိကမိၣ်သးအသုဝဲသ့ၣ်တဖၣ်န့ၣ်ဒုး တအိၣ်လၢပလီၢ်ခံစ့ၢ်ကီးဘၣ်, တအိၣ်လၢကညီကလုာ်လီၢ်ခံဘၣ် လၢတၢ်ထီဒါပယီၤသုးန့ၣ်, အသုဝဲသ့ၣ်တဖၣ်န့ၣ် ခးလိာ်သးဒီးပယီၤန့ၣ်ဒုး တဲာ်တဲာ်ဖျုးဖျုးလီၤ. ပတီၢ်တုၤလၢနုာ်လီၤလၢခူပူၤဝ့ၢ်ပူၤ ဒွဲၣ်ခူဒွဲၣ်ဝ့ၢ် မနုၤမတၤမၤဝဲဒၣ်ပထံၣ်ဘၣ်လံ လၢအပူၤကွံာ် အလီၢ်အကျဲဘၣ်တတီၤတီၤမးန့ၣ် ပယီၤထီၣ်ဒီနံၣ်ဒီလါဘၣ်ထီၣ်တန့ၢ်ဒံးဘၣ်အိၣ်, အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်လၢအကဲထီၣ်သးတခါ လၢပယီၤသုးခးလီၤဝဲဒၣ်တၢ်လၢကခ့ၣ်ကီၢ်ပူၤ လၢ concert ပှၤမၤတၢ်သူၣ်ဖှံသးညီအလီၢ် ဒုးကဲထီၣ်ဝဲဒၣ်တၢ်သံတၢ်ပှၢ်လၢပှၤလၢအလဲၤဟး လဲၤဟးလိာ်ကွဲသ့ၣ်တဖၣ်န့ၣ် တစှၤန့ၢ်ဒံးအဂၤ 50 ဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ် မုၢ်နၤယိာ်တစဲးဖိဝံသးစူၤ ပာ်ဖျါဒုးသ့ၣ်ညါဆိပာ်စၢၤဖိအံၤလီၤ. တၢ်ဘျုး.